ကဲ အဝဲဒီပုၢ်ဒီဝဲၢ်တံၤသကိးလၢကီၢ်ချၢသ့ၣ်ဒီး တနံၤညါအံၤန့ၣ် ယဟဲဝဲဒၣ်လါခိၣ်ကံစု, လါခိၣ်ကံစုလၢသဝီလၢပှၤကညီယိၤကီၢ်နီၤ, ပှၤကညီယိၤကီၢ်လီၤမၤဝဲဒၣ် ကဒုးကွၢ်သုနီၤ ကွဲးဝဲဒၣ်လၢယိၤကျိာ်လၢန့ၣ်န့ၣ် งานวัฒนธรรมประจำปี လါခိၣ်ကံစု 15 สิงหา 62 ณ ลานวัฒนธรรมบ้านป่าไร่เหนือ အဝဲအံၤန့ၣ်မ့ၢ်ဝဲဒၣ် တၢ်လုၢ်တၢ်လၢ်တခါ, ပှၤကညီအတၢ်လုၢ်တၢ်လၢ်ပကိးဝဲဒၣ်လၢလါခိၣ်ကံစုနီၤ. တနံၤညါအံၤန့ၣ် ပှၤမၤတၢ်လီၢ်တဘုၣ်တီၤညါလၢဘဲကျိာ်နာ်က့ ပှၤမၤယဲလီၤကဘၣ်ယၤနီၤလၢသီခါဖၠါ, ဘၣ်ဆၣ်သနာ်က့ဒီး ယဲဒၣ်ယဟဲလၢတၢ်လီၢ်တတီၤအံၤ ဟဲဒိပၠး ဒီပုၢ်ဒီဝဲၢ်သ့ၣ်တဖၣ်လၢတၢ်ဂီၤနီၤ. ပှၤဖိဒံဖိသၣ်သ့ၣ်တဖၣ်လီၤလီၤကွံာ်ကမးအံၤ, တဂၤတဂၤ ပှၤဒံဖိတဂၤနမံၤယၤလဲၣ်န့ၣ်ဒၣ်ဟါ, အဒံဖိ, ခဲကီးကလီၤလၢ Facebook လီၤလၢ YouTube လီၤနီၤ. အဝဲပှၤဟဲဖးအဖိညါနီၤ ပှၤဟဲဖးအဖိညါအံၤ, ပှၤသဝီဖိဖဲအံၤဒီး ယဆိကမိၣ်ပှၤခိၣ်ပှၤနၢ်ဒီးကဟဲတနီၤယံၤ ယဆိကမိၣ်မးနီၤ. ဒုးကွၢ် တံၤသကိးသ့ၣ်နီၤ. ก็ประชาสัมพันธ์นะครับ ปีหน้าเราจะจัดที่โรงเรียนบ้านป่าไร่เหนือครับ ท่านผู้อำนวยการเป็นเจ้าภาพนะครับ အဝဲအံၤဒုးကွၢ် ประชาสัมพันธ์ให้ทราบนะครับ ပကမၤလၢကၠိနီၤ. တနံၣ်ညါအံၤ မၤဝဲဒၣ်ဖဲ ဒူသဝီ အတၢ်လီၢ်တတီၤနီၤ ကိးဝဲဒၣ်လၢ တၢ်မၤဖှိၣ်အလီၢ်မးနီၤ တၢ်မၤဖှိၣ်အလီၢ် วัฒนธรรม အဒိပှၤမ့ၢ်မၤ တၢ်လီၤတိၢ်တၢ်လီၤဆီသ့ၣ်တဖၣ်ဒီး ပှၤကမၤဖဲဖဲအံၤ, ပှၤကမၤဖဲဖဲအံၤ, ကလဲၤကွၢ်ဂုာ်တမူတကိးသ့ၣ်တဖၣ် ပှၤအိၣ်ဒီးတၢ်အီၣ်တၢ်အီစ့ၢ်ကီးနီၤ, အိၣ်ဒီးတၢ်အီၣ်တၢ်အီ ဟဲကွၢ် ဟဲကွၢ်, မ့ၢ်သုကသ့ၣ်ညါတဂၤဂၤသ့ၣ်ညါဘၣ်အံၤ ကွၢ်ကွၢ်အံၤ, ပှၤကညီဂၤအါမးအံၤ, အိၣ်ဒီးတၢ်အီၣ်သ့ၣ်တဖၣ်အံၤ, တၢ်အီၣ်အံၤလီၤ, တၢ်ခါအံၤ မ့ၢ်တီၢ်နီၤ, မ့ၢ်တီၢ်ဘၣ်ဒီးအဝဲဃိးသၣ်နီၤ ဒီး လၢန့ၣ်ခါ สำหรับแขกผู้มีเกียรติครับ เราจะเข้ามาเสร็จเรียบร้อยแล้ว เราก็จะรับประทานอาหารด้วยกันนะครับ ไม่ต้องไปไหนนะครับ ท่านผู้อำนวยการ เชิญท่านผู้มีเกียรติด้วยนะครับ တၢ်တခါအံၤမ့ၢ်ဘၣ်ဒီးအဝဲထီၣ်ခွဲးသိနီၤ, สวัสดีครับ สวัสดีครับ ဘၣ်ဖဲယဟးဒိတၢ်ဂီၤမူ, အဝဲအံၤကဲဝဲဒၣ် ผู้ช่วย ထံၣ်လိာ်သးဒီးဘၣ်သံကွၢ်တစဲးဖိနီၤ, ဝံသးစူၤလီၤနီၤ ผู้ช่วย န့ၣ်ဒၣ်ပှၤကိးနမံၤယါလဲၣ် လၢပှၤကညီကျိာ်နီၤ, ဖးချိၣ်နီၤ, ချိၣ်ဖိနီၤ, ကိးညါတမ့ၢ်ချိၣ်ဖးဒိၣ်ဘၣ်, အဝဲ ပမၤလါခိၣ်ကံစုတနံၣ်ညါအံၤန့ၣ် ပှဲၤဝီလံလဲၣ် ပှဲၤဘျီလံလဲၣ်. လါခိၣ်ကံစုန့ၣ် နီၢ်နီၢ်န့ၣ် ဝဲလၢပဟံၣ်ဒီးပသဝီနီၤ, ပမၤ ကိးမုၢ်နံၤလီၤနီၤ, ကိးမုၢ်နံၤလီၤနီၤ, နံၣ်ဘျီနံၣ်ဘျီပမၤဖှိၣ်လီၤနီၤ, အခီပညီတၢ်တနံၣ်ညါအံၤန့ၣ် ကဲဝဲဒၣ်ပှဲၤနံၣ်တနံၣ်လံလဲၣ် လၢပမၤသကိးန့ၣ်, ပမၤသကိးန့ၣ် ခံနံၣ် သၢနံၣ်လံဘၣ်, သၢနံၣ်လံနီၤ, နီၢ်နီၢ်ဒီးမၤသကိးဘူးကိးမုၢ်နံၤအီၤလဲၣ်, ကိးမုၢ်နံၤဒဲးလီၤနီၤ, ဘၣ်ဆၣ်နာ်က့ဒီး တနံၣ်ညါဒ်ကဒိၣ်ကဲးဖိအသးနၤဆိကမိၣ်, မ့ၢ်ဝဲတၢ်ယထံၣ်လၢ အဝဲဒ်သိးဒီးပကတဲသ့ၣ်မး လၢ Facebook ပူၤနီၤ, ယထံၣ်လၢ Facebook ပူၤအဃိသတးဒီး ယဟဲက့လီၤ, ယမ့ၢ်တထံၣ်ဘၣ်ဘၣ်ဒီးယတဟဲဘၣ်ဘၣ်, တၢ်ဘျုး တၢ်ဘျုး, တၢ်ဘျုးဒိၣ်မးလီၤနီၤ, လၢခဲမုၢ်နံၤဒ်ကအိၣ်ဒံးနီၤ ယဆိကမိၣ်တၢ်, ကအိၣ်ဒံးကဘၣ်မၤဒိၣ်ထီၣ်ဒံးနီၤ ယဆိကမိၣ်, တၢ်ဘျုးဒိၣ်မးနီၤ တၢ်ဘျုးဒိၣ်မးလီၤ. ကဲဝဲအံၤန့ၣ် ပှၤလၢအဟဲသ့ၣ်တဖၣ် ဒုးကွၢ်တမူတကိးလီၤနီၤ ဒုးကွၢ်တမူတကိး, ပှၤအါဂၤအါမျိုးလီၤနီၤ, ယဲဒၣ် ယသ့ၣ်ညါတလၢာ်ယဘၣ်, ယသ့ၣ်ညါတလၢာ်ဘၣ်, ဘၣ်ဆၣ်နာ်က့ဒီး ယဟဲဒုးကွၢ်တမူတကိးသ့ၣ်တဖၣ်, တၢ်လၢလီၤတိၢ်လီၤဆီနီၤ, အဝဲအံၤ ပှၤထံ ကုထံကုနီၤ ဂ့ၤမး အဝဲဃာ်ဖိတဖျၢၣ်အံၤ, န့ၣ်ဟဲက့ၤ, ဂ့ၤမးဂ့ၤမးဃာ်ဖိတဖျၢၣ်အံၤ, တၢ်လၢအလီၤတိၢ်တၢ်လၢအလီၤဆီသ့ၣ်တဖၣ်, အိၣ်ဒီးပှၤပီၢ်တပူၤလၢန့ၣ်တဖျၢၣ် ယကလဲၤဒုးကွၢ်တမူတကိးထံၣ်ဖိနီၤ. เราก็คิดถึงนะครับ ต้องขอขอบคุณแม่ครัวทุกท่านนะครับ ที่ร่วมมือร่วมใจกันนะครับ ทั้งแรงกายแรงใจนะครับ ทรัพย์นะครับ ก็ต้องขอขอบคุณแม่ครัวบ้านป่าไร่เหนือทุกท่านครับ ตลอดจนท่านผู้มีเกียรติที่ช่วยกันทำนะครับ ที่สนับสนุนงบประมาณจัดงานนะครับ ที่ผ่านมาก็ต้องขอขอบคุณนะครับ တၢ်တခါအံၤ မိၢ်မိၢ်မိၢ် ပှၤ ပိာ်မိၢ်နီၤ, มาแล้ว มาแล้ว เชิญเลยครับ ပှၤပိာ်မိၢ် ဒုးကွၢ်, สำหรับเด็ก อนุบาล အိၣ်ဒီးမိၢ်နီၤ, အိၣ်ဒီးတၢ်တခါအံၤ ပှၤကိးလၢ ကၢကဂံၢ်နီၤ, ကၢကဂံၢ်, တၢ်ဝဲအံၤ တထံၣ်ဘၣ်ကြီလၢၤဘၣ်နီၤ, ယဆိကမိၣ်တမူတကိးလၢကီၢ်ချၢဒုး တထံၣ်ဘၣ်ဝဲဒၣ်လၢၤဘၣ် ယဆိကမိၣ်, โดยคุณครูนะครับ ที่ အဝဲန့ၣ် ဟးကွၢ် ก็เชิญนะครับนะ တကိးသ့ၣ်တဖၣ် ဖိဒံဖိသၣ်လီၤအဲၣ်က့ၤမး, ပထဲအပြံလဲၤလဲၤလီၤတၢ်တဒူၣ်န့ၣ်နီၤ. สำหรับเด็กๆ ที่มาแล้วนะครับ ก็เชิญเลยนะครับ มาจัดแถวต่อแถวได้เลยนะครับเนาะ มาลงคุณครูนะครับ ของสายเหลืองนะครับเนาะ สำหรับเด็กๆ ที่ผูกข้อมือแล้วก็ไปรับขนมได้นะครับ မ့မ့ၢ်အံၤတဂၤဒ်တလိၣ်ကးလီၤဘၣ်ဝဲ ให้ถ่ายวิดีโอเนาะ မ့မ့ၢ်မ့ၢ် ตากชุดมา တနံၤညါအံၤ လါခိၣ်က့စုဒီး စံးဘျုးဘၣ်နၤလၢနဟဲถ่ายวิดีโอ တၢ်ဘျုးဒိၣ်မးမ့ၢ် အဝဲအံၤ တပျီသ့ၣ်တဖၣ်လၢဟဲနီၤ စံးဘျုးသရၣ်သမါသ့ၣ်တဖၣ်နီၤ မ့ၢ်မ့ၢ် အဝဲအံၤမ့ၢ်ဝဲဒၣ်ကၠိသရၣ်လီၢ်လံၤနီၤ အဝဲကဲဝဲဒၣ်ကၠိသရၣ်လီၢ်လံၤ ပကိးလၢခရူလုဆါနီၤ အဝဲဒၣ် နတဲခဲမုၢ်ဟိတနံၣ်န့ၣ် ပကမၤလၢကၠိနီၤ လါခိၣ်က့စု ကမၤဒိးန့ၢ်အလီၢ်က့ၤဖိနီၤ ဒိးန့ၢ်ပကကွဲမုာ်ကွဲတကိး ပကရၤလီၤသ့ၣ်ကီးလီၤ ကနၤလီၤ ကနၤလီၤ ယဲဒၣ်န့ၣ် ယဲဒၣ်ယဟဲတနံၤညါ ယထံၣ်လၢပှၤရၤလီၤဝဲဒၣ်လၢ Facebook မး အဃိသတးဒီး ဆိကမိၣ်တဟဲဘၣ်ဒ်တသ့ဘၣ် ကဘၣ်ဟဲမး တၢ်ဘျုးဒိၣ်မးလီၤနီၤ တၢ်ဘျုးလီၤ အဝဲအံၤန့ၣ်ကဲ ယိၤတဲဝဲဒၣ် บรรยากาศ နီၤ လၢဒုးကွၢ်သမူသကိးသ့ၣ်တဖၣ် ဒုးကွၢ်သမူသကိးသ့ၣ်တဖၣ် ဖိဒံဖိသၣ်နီၤ လၢဟံးအီၣ်ကိၣ်နီၤ ဖိဒံဖိသၣ်နီၤ ယကဘၣ်မၤကတၢၢ်ကဆိ ဗီဒီယို ထဲလီၤနီၤ ဒုးကွၢ်သမူသကိးသ့ၣ်တဖၣ်ဝံၤလံ အဝဲအံၤလါခိၣ်က့စု လၢမဲၢ်ကရၢ ပကိးဝဲဒၣ်လၢမဲၢ်ကရၢ မီၣ်တၢ်တခီနီၤ လါခိၣ်က့စုအမူး ပှၤဟဲသကိးတဘျုးဂၤညါ အဝဲန့ၣ်ဒူသဝီအတၢ်ပာ်ဖှိၣ်ထီၣ်လိာ်သးန့ၣ်လီၤ. ကဲ ပှၤဒိ ဗီဒီယို ယၤဒိၣ်မဒဲန့ၣ်ဧါ စံးဘျုးဘၣ်သုကိးဂၤလၢကွၢ်တၢ်လီၤ. တၢ်ဘျုးလီၤ.